ယကတဲထွဲဘၣ်ဃးဒီးကျဲသၢဘိအဂ့ၢ်လီၤ. ကျဲသၢဘိအဂ့ၢ်အံၤန့ၣ် ပမ့ၢ်ကွၢ်က့ၤန့ၣ် အိၣ်ဒၣ်လၢ လံာ်စီဆှံပူၤလီၤ. ယမ့ၢ်တဲန့ၣ် ယတဲဒၣ်လၢလံာ်စီဆှံပူၤလီၤ. လံာ်စီဆှံတဘ့ၣ်အံၤန့ၣ် ကွဲးတၢ်လၢကျဲတၢတဘိ, ခံဘိတဘိ, သၢဘိတဘိန့ၣ် ဒ်လဲၣ်န့ၣ်မ့ၢ်ဒီးပအဲၣ်ဒိးနီၤဖး ဒုးနၢ်ပၢၢ်သကိးသုးခိၣ်သးန့ၣ်လီၤ. အဃိန့ၣ်ဒီး ယလိၣ်ဘၣ်လၢ ဒ်သိးဒီး တၢ်မ့ၢ်တၢ်တီကအိၣ်ဖျါအိၣ်ဖျိဝဲဒၣ်အဂီၢ်န့ၣ် ယလိၣ်ဘၣ်လၢပှၤကဖးန့ၢ်အလံာ်စီဆှံ ဒ်သိးဒီး ပကသ့ၣ်ညါဘၣ်လီၤတံၢ်လီၤဆဲးအဂီၢ် လၢဘၣ်ဃးဒီးလံာ် 1 စီၤပၤအဆၢဒိၣ် 18 အဆၢဖိ 21, 22 န့ၣ် ဖးန့ၢ်ယၤတဂၤ ကဲ 1 စီၤပၤအဆၢဒိၣ် 18 အဆၢဖိ 21, 22. နကွၢ်ယၤသရၣ်. 18, 1 စီၤပၤအဆၢဒိၣ် 18 အဆၢဖိ 21, 22. 21 တုၤလၢ 22. ဒီးစီၤအ့လံယၤဟဲဆူပှၤဂီၢ်မုၢ်ခဲလၢာ်အအိၣ်, ဒီးစံးဝဲဒၣ်, သုကလဲၤတကျဲၣ်တကျဲၣ်လၢတၢ်ခံမံၤအဘၢၣ်စၢၤအံၤဆံးယံာ်လဲၣ်. ယွၤမ့မ့ၢ်ကစၢ်ဒီး လူၤအီၤတက့ၢ်. မ့မ့ၢ်ဘၤဟၤလးမ့မ့ၢ်ကစၢ်ဒီး လူၤအီၤတက့ၢ်. ဒီးပှၤဂီၢ်မုၢ်တစံးဆၢဘၣ်အီၤနီတဘီဘၣ်. ဒီးစီၤအ့လံယၤစံးဘၣ်ပှၤဂီၢ်မုၢ်, ယဲဒၣ်အံၤ ယအိၣ်လီၤတဲာ်ယွၤအဝံတဂၤဃီ, မ့မ့ၢ်ဘၤဟၤလးအဝံန့ၣ် မ့ၢ်ပှၤကညီ 450 လီၤ. အၤမ့ၣ်. တၢ်လၢယအဲၣ်ဒိးတဲ ကျဲတၢတဘိ လၢကစၢ်ယွၤဆီလီၤဒံးပှၤ ဘၣ်ဃးဒီး အခ့အပှၤ အဝံအတီအလိၤ လၢအမ့ၢ်စီၤအ့လံယၤအံၤန့ၣ် အဝဲတဲတၢ်ဒူဒူ တဲတၢ်အိၣ်ဖျိအိၣ်ဖျါ အတပျံၤတၢ်နီတမံၤဘၣ်. ခီဖျိလၢ ဖဲအစိၤဆၢကတီၢ်ဖဲန့ၣ်န့ၣ် စီၤပၤအၤဃးန့ၣ် တၢ်ကီတၢ်ခဲအိၣ်ထီၣ်လၢထံလီၢ်ကီၢ်ပူၤ လၢထံတအိၣ်ဘၣ် တၢ်ကိၢ်တၢ်ဂီၤ လၢတၢ်ဂ့ၢ်ဒ်အဃိသတးဒီးန့ၣ် လၢစိၤဆၢကတီၢ်ဖဲန့ၣ်န့ၣ် ပှၤလၢအိၣ်ဒီးအတၢ်အဲၣ်ထူအဲၣ်ယွၤဒ်ဝံ စီၤအိၤဘၤဒယၤန့ၣ်အိၣ်ဝဲ, ဒီးလၢအဝဲအနီၢ်ကစၢ်ဒၣ်ဝဲန့ၣ် လၢတၢ်အဲၣ်ဘၣ်ထူအဲၣ်ဘၣ်ယွၤအဃိသတးဒီး ပာ်ခူသူၣ်ကစၢ်ယွၤအဝံသ့ၣ်တဖၣ် လၢ 50 ပူ 50 ပူန့ၣ် အိၣ်ဝဲဒၣ်. ဘၣ်ဆၣ်ဒီး ဝံသ့ၣ်တဖၣ်လၢအတၢ်အဲၣ်ဘၣ် တၢ်အဲၣ်ဘၣ်ကစၢ်ယွၤအီၤန့ၣ် တအိၣ်ဘၣ်. ခီဖျိလၢဘၣ်ပျံၤဘၣ် စီၤပၤအၤဃး လၢထံလီၢ်ကီၢ်ပူၤန့ၣ် လၢတၢ်ဂ့ၢ်ဒ်အဃိသတးဒီးန့ၣ် စီၤအ့လံယၤဒုးတပျံၤဘၣ်, လိၤလိၤလီၤ. ကွၢ်ဆၢညါလိၤလိၤလီၤ. လၢအတၢ်ကွၢ်ဆၢညါဒ်န့ၣ်အဃိသတးဒီးန့ၣ် ပမ့ၢ်ဘၣ်တဲလၢအဖုၣ်န့ၣ် တဲဘၣ်ကစၢ်ယွၤန့ၣ် လၢသုမၤသးအိၣ်တ့ၢ်တဂၤလီၤ. လၢပှၤဂုၤပှၤဂၤ လၢအမ့ၢ်ကစၢ်ယွၤအဝံသ့ၣ်တဖၣ် ပှၤမၤသံအီၤ လၢပှၤပာ်ခူသူၣ်အီၤသနာ်က့ ခီဖျိလၢတဲတၢ်တဘူၣ်ဘၣ်. အဃိန့ၣ် ပဝဲလၢမုၢ်မဆါတနံၤညါအံၤန့ၣ် လံာ်စီဆှံအတၢ်ကတိၤန့ၣ် ခီဖျိလၢ ပထံၣ်သ့ၣ်ညါ ပတဲတဘူၣ်ဘၣ်, လၢပပျံၤတၢ်ဆူၣ်ဆူၣ်ဘၣ်အဃိသတးန့ၣ် လံာ်စီဆှံအတၢ်ကတိၤအလီၤဘံၣ်လီၤဘၢအသး တအိၣ်ဖျိဖျါသ့ၣ်တဖၣ်န့ၣ် ခီဖျိလၢ ပဝဲဒၣ်သ့ၣ်တဖၣ်လၢ ပမ့ၢ်ကစၢ်အတၢ်ခ့တၢ်ပှၤသ့ၣ်တဖၣ် လၢ ပတတဲဖျါထီၣ်ဒီးပပာ်လီၤဘံၣ်လီၤဘၢအဃိသတးန့ၣ် အဝဲ ထဲသရီးကအိၣ်ဖျိဖျါန့ၣ် တအိၣ်ဖျိဖျါဘၣ်န့ၣ်လီၤ. အဃိန့ၣ်ဒီး ဖးကွၢ်န့ၢ်ဒီးယၤလၢလံာ်မးသဲအဆၢဒိၣ် 10, 26 တုၤလၢ 28 န့ၣ် တဲဒီးယၤလဲၣ်. လံာ်မးသဲအဆၢဒိၣ် 10 အဆၢဖိ 26, 28. မၤသးဒ်န့ၣ်ဒီး ပျံၤအီၤတဂ့ၤအဂ့ၢ်ဒ်အံၤ, တၢ်ကျၢၢ်ဘၢအသးလၢအတမၤဖျါထီၣ်အီၤတဖၣ်န့ၣ် တအိၣ်ဘၣ်နီတမံၤဘၣ်, ဒီးတၢ်အိၣ်ခူသူၣ်လၢတၢ်တသ့ၣ်ညါထီၣ်အီၤဘၣ်န့ၣ် တအိၣ်ဘၣ်နီတမံၤဘၣ်. တၢ်လၢယစံးဘၣ်သုလၢတၢ်ခံးကျါန့ၣ် စံးဘၣ်က့ၤလၢတၢ်ကပီၤတက့ၢ်, တၢ်ကပီၤကျါတက့ၢ်. ဒီးတၢ်လၢသုနၢ်ဟူလၢသုနၢ်ပူၤန့ၣ် စံးတဲၤတဲလီၤလၢဟီၣ်ခိၣ်အဖီခိၣ်တက့ၢ်. စံးတဲၤတဲလီၤလၢ ဟံၣ်အဖီခိၣ်တက့ၢ်. ဟံၣ်အဖီခိၣ်တက့ၢ်. ဒီးပှၤလၢအမၤသံပနီၢ်ခိ ဒီးမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ်ပျံၤပှၤလၢအမၤဟးဂီၤပသးဒီးပနီၢ်ခိ လၢရၤပူၤသ့တဂၤန့ၣ်တက့ၢ်. အၤမ့ၣ်. အဝဲအံၤန့ၣ် ကျဲခံဘိတဘိ, ကျဲတၢတဘိန့ၣ် စီၤအ့လံယၤ လၢကစၢ်ယွၤတဲဘၣ်အီၤ အဝဲတဲတၢ်ဒူဒူ, တပျံၤစီၤပၤနီတဂၤဘၣ်. ဒ်န့ၣ်အသိးစ့ၢ်ကီး ကစၢ်ယ့ၣ်ၡူးခရံာ် အဝဲဟဲလၢဟီၣ်ခိၣ်အံၤန့ၣ် မုၢ်ကပနၢ်ဟူဘၣ်လၢပဖုသရၣ်ဒိၣ်တဲဝဲ အတၢ်ဟဲလၢဟီၣ်ခိၣ်န့ၣ် တမ့ၢ်လၢကစံၣ်ညီၣ်ဟီၣ်ခိၣ်အဃိဘၣ်, မ့ၢ်ဒ်ခဲအုၣ်က့ၤခီၣ်က့ၤပှၤအဃိ, အဃိသတးဒီးန့ၣ် အဝဲအံၤန့ၣ် မ့ၢ်ဒ်ပဝဲဒၣ်သ့ၣ်တဖၣ်လၢမုၢ်မဆါတနံၤအံၤန့ၣ် လၢတၢ်ခူသူၣ်လၢကဘၣ်အိၣ်ဖျါထီၣ်န့ၣ် လၢတအိၣ်ဖျါထီၣ်ဘၣ်န့ၣ် လၢပဝဲဒၣ်သ့ၣ်တဖၣ်လၢပမၤကစၢ်ယွၤတၢ်မၤ ပတဲတၢ်တဘူၣ်ဘၣ်, ပပျံၤတၢ် အဃိသတးဒီးန့ၣ် ဟဲသဒီးတၢ်လၢကအိၣ်ဖျိဖျါန့ၣ် တအိၣ်ဖျိဖျါဘၣ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဘၣ်စ့ၢ်ကီးပှၤ တဘၣ်ပျံၤတဂ့ၤ. ပတၢ်အိၣ်မူန့ၣ် တၢ်လၢပဘၣ်ပျံၤန့ၣ် မ့ၢ်တၢ်လၢအမ့ၢ်တၢ်သံအထူအယိာ်, အဃိသတးဒီးန့ၣ် အဝဲအံၤမ့ၢ်ကျဲခံဘိတဘိလၢပကြၢးဃုသ့ၣ်ညါဘၣ်ဃးဒီးကစၢ်ယ့ၣ်ၡူးခရံာ်အိၣ်ဒီးအတၢ်သိၣ်လိစ့ၢ်ကီးပဝဲဒၣ်သ့ၣ်တဖၣ်. အဃိသတးဒီးန့ၣ် တၢ်လၢယအဲၣ်ဒိးတဲက့ၤကျဲသၢဘိတဘိန့ၣ် ဒ်လဲၣ်န့ၣ် လၢအဆၢကတီၢ်ခဲအံၤန့ၣ် ကစၢ်ယွၤပတထံၣ်ဘၣ်, ဒီးကစၢ်ယ့ၣ်ၡူးခရံာ်ပတထံၣ်လၢၤဘၣ်, ဒီးတၢ်လၢပထံၣ်အီၤန့ၣ် မ့ၢ်မနုၤလဲၣ်. တၢ်သံကွၢ်မ့ၢ်အိၣ်ထီၣ်ဒ်န့ၣ် မ့ၢ်ဒ်သိးပကအိၣ်ဒီးပတၢ်စံးဆၢအီၤ. တၢ်လၢပထံၣ်အီၤခဲအံၤန့ၣ်မ့ၢ်မတၤဒ်လဲၣ်. ကစၢ်ကလုၢ်ကထါ, ယ့ၣ်ၡူးခရံာ်. တၢ်လၢပထံၣ်အီၤခဲအံၤန့ၣ် မ့ၢ်ကစၢ်ယွၤကလုၢ်ကထါလီၤ. မုၢ်ကပှၤဆှၢတၢ်ဘါတဂၤတဲဝဲ, လၢနီၢ်ဖိပကလဲၤတၢ်က့ၤတၢ်န့ၣ် ပဘၣ်သူစ့ၤက့ၤ, ဒီးဒ်န့ၣ်အသိးစ့ၢ်ကီး လၢသူၣ်လၢသး နကလဲၤလၢတၢ်အုၣ်က့ၤခီၣ်က့ၤအကျဲအဂီၢ်န့ၣ် နမ့ၢ်တဖးလံာ်စီဆှံ နမ့ၢ်တကွၢ်လံာ်စီဆှံန့ၣ် တၢ်လၢအကလီၤတံၢ်လီၤတၢ်သ့ၣ်တဖၣ်န့ၣ် ကလီၤမၢ်ဝဲလီၤ. ဒီးပှၤတသ့ၣ်ညါဘၣ် ပှၤတုၤလ့ၤသးကၢ်ဖးယဲနၤ, အဃိန့ၣ်ဒီး တဘျီဃီန့ၣ် ဆံးထီၣ်ပှၤ, အဃိန့ၣ်ဒီး ပထံၣ်ဘၣ်လၢ မုၢ်မဆါတနံၤ ပှၤပာ်လီၤတၢ်ကလုၢ်လၢဘၣ်ထွဲဘၣ်ဃးဒီး လၢတၢ်ဖးလံာ်စီဆှံအဂ့ၢ်န့ၣ် ယကနၣ်ဒီး တၢ်လၢအတဘၣ်သူၣ်ဘၣ်သးဒီးယၤန့ၣ် အိၣ်ဝဲဖဲလၢ တၢ်မၤသးလၢကစၢ်ယ့ၣ်ၡူးခရံာ်လဲၤဒုးတၢ်အီၣ်န့ၣ် ဖဲန့ၣ်ဒီး လၢတၢ်သးဝံၣ်သးဆၢကတီၢ်န့ၣ် မုၣ်ကီၤလံၢ် လဲၤလ့ပစီအီၤန့ၣ် တထံၣ်ဃီန့ၣ် လၢပှၤဖးလံာ်စီဆှံအတဲဝဲ ဟဲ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 , အဃိန့ၣ် လံာ်စီဆှံန့ၣ် ဟဲဟဲဟဲ တအိၣ်နီတဘျီဘၣ်. မုၣ်ကီၤလံၢ်လဲၤလ့ပစီတၢ်န့ၣ်တဲဝဲ နမ့မ့ၢ်ယွၤအဖိခွါန့ၣ် ဒုးကဲထီၣ်လၢၢ်တဖၣ်အံၤလၢကိၢ်ဒီးအီၤ တဲဒၣ်ဒ်န့ၣ်လီၤ. ဟဲဟဲဟဲတအိၣ်ဘၣ်. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢပဝဲဒၣ်တဖၣ်ဘၣ်ဃုသ့ၣ်ညါလံာ်စီဆှံအတၢ်ကွဲး, မ့ၢ်ဒ်သိးအတၢ်လၢတၢ်ကွဲးသ့ၣ်တဖၣ်န့ၣ် မ့ၢ်ဒ်သိးမုၣ်ကီၤလံၢ်လၢအတၢ်လ့ပစီပဝဲပှၤခရံာ်ဖိသ့ၣ်တဖၣ် သုတန့ၢ်တဂ့ၤ. ကစၢ်ယ့ၣ်ၡူးခရံာ်လၢမုၣ်ကီၤလံၢ်လ့ပစီန့ၣ် အဝဲမၤနၢၤန့ၣ်လၢ ဘၣ်ဃးဒီးတၢ်ကွဲးအသး, လၢတၢ်န့ၣ်အဃိသတးဒီးန့ၣ် ကစၢ်ယ့ၣ်ၡူးခရံာ်လၢမၤနၢၤမုၣ်ကီၤလံၢ်လၢတၢ်ကွဲးအသးအဃိန့ၣ် မုၣ်ကီၤလံၢ်သနာ်က့ လၢပှၤခရံာ်ဖိသ့ၣ်တဖၣ်န့ၣ် ကမၤနၢၤဝဲဒၣ်အဂီၢ်န့ၣ် လၢတၢ်ကွဲးအသးလီၤ. အဃိသတးဒီးန့ၣ် မ့ၢ်ဒ်သိးပကဘၣ်ဃုထံသ့ၣ်ညါစ့ၢ်ကီး လံာ်စီဆှံတၢ်မ့ၢ်တၢ်တီအတၢ်ကွဲးအသး, အဃိသတးဒီးန့ၣ် နမ့ၢ်ဖးကွၢ်ဖဲလံာ် ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်, နမ့ၢ်သ့ၣ်ညါတၢ်မ့ၢ်တၢ်တီအဃိဒီး တၢ်မ့ၢ်တၢ်တီန့ၣ် ကမၤထူၣ်ဖျဲးနၤလီၤ. နမ့ၢ်တသ့ၣ်ညါတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီမၤထူၣ်ဖျဲးနၤတသ့ဘၣ်. အဃိန့ၣ် လၢမုၢ်မဆါတနံၤအံၤ တၢ်လၢယအဲၣ်ဒိးတဲန့ၣ် အဆၢကတီၢ်နၣ်ရံၣ်အံၤန့ၣ် ပဝဲကိးဒံနီၢ်ဒဲး ပအိၣ်ဘၣ်ဒီးတၢ်မ့ၢ်တၢ်တီအကလုၢ်ကထါလံာ်စီဆှံန့ၣ် ကိးဂၤဒဲးလၢပဟံၣ်ဖိဃီဖိပူၤလီၤ. အဃိသတးဒီးန့ၣ် မ့ၢ်ဒ်သိးဒီးပကပာ်အီၤလၢတကံခိၣ်ဧါ, မ့တမ့ၢ်ဘၣ်ဒီး ပကပာ်အီၤလၢလံာ်စီဆှံပူၤဧါ, မ့တမ့ၢ်ဘၣ်ဒီး ပကပာ်အီၤလၢပသးပူၤလဲၣ်, အဝဲအံၤန့ၣ် မ့ၢ်ဒ်သိးတၢ်လၢပကဘၣ်ဃုသ့ၣ်ညါ ကျဲသၢဘိတဘိအဂ့ၢ်န့ၣ်လီၤ. အဃိသတးဒီးန့ၣ် ပမ့ၢ်ကွၢ်က့ၤလၢလံာ်ထါစံးထီၣ်ပတြၢၤ 119 အဆၢဖိ 105 န့ၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်ဒီး တၢ်ကပီၤတဖျၢၣ်လၢယကျဲအဂီၢ်, လံာ်စီဆှံကွဲးသးဒ်န့ၣ်, ဒီးအါန့ၢ်မဲာ်ညါစ့ၢ်ကီး ပမ့ၢ်ကွၢ်လၢ 2 တံၤမသ့း အဆၢဒိၣ် 3 အဆၢဖိ 16, 17 န့ၣ်, တၢ်ကွဲးသးခဲလၢာ် ကွဲးသးလၢယွၤသးစီဆှံ. အဃိသတးန့ၣ် နကလဲၤဘါယွၤ နကလဲၤဆှၢတၢ်ဘါ နတလဲၤစိာ်လံာ်စီဆှံ နဟးတဲမူသူတၢ်န့ၣ် တဘၣ်ဘၣ်, တမ့ၢ်ဘၣ်. အဃိန့ၣ် အဝဲအံၤန့ၣ်မ့ၢ်တၢ်လၢပကြၢးဃုသ့ၣ်ညါက့ၤ လံာ်စီဆှံအတၢ်ကွဲး, တၢ်ကွဲးသး မ့ၢ်ဒ်သိးကပိာ်လိာ်ဃာ်လိာ်စ့ၢ်ကီး ပှၤဂုၤပှၤဂၤကတဲဘၣ်စ့ၢ်ကီး ပှၤဂုၤပှၤဂၤကသ့ၣ်ညါဘၣ်စ့ၢ်ကီး တၢ်အမ့ၢ်အတီကနီၤဖးဝဲအိၣ်မူဝဲဒၣ်အဂီၢ်န့ၣ် အဝဲအံၤန့ၣ် နမ့ၢ်တလဲၤစိာ်လံာ်စီဆှံ နမ့ၢ်တတဲဒ်ဒီးစီ နကဟးတဲလၢ နတၢ်တဲဒၣ်န့ၣ် ဒ်သိးပှၤသ့ပှၤဘၣ်ပှၤဒိၣ်ပှၤထီအတၢ်တဲန့ၣ် တသ့ဘၣ်. အဃိန့ၣ်ဒီးအဝဲအံၤန့ၣ် မ့ၢ်တၢ်လၢပဘၣ်ဃုသ့ၣ်ညါ ဒီးအါန့ၢ်မဲာ်ညါစ့ၢ်ကီး လံာ်ဧ့ၤဘြံၤအဆၢဒိၣ် 4 အဆၢဖိ 12 စ့ၢ်ကီးတဲဝဲ ကစၢ်ယွၤအကလုၢ်ကထါန့ၣ် မ့ၢ်နးတဘ့ၣ်လၢအကနၣ်အံၤခံခီ, တမ့ၢ်တခီဘၣ်, ခံခီလၢာ်. အဃိသတးဒီးန့ၣ် ဆဲးကျိးဝဲဒၣ်သ့ၣ်တဖၣ် ဒ်သိးဒီးပကသ့ၣ်ညါ အိၣ်ဒီးပတၢ်သ့နီၤဖးပဲာ်ဖးတၢ်. အဃိသတးဒီးန့ၣ် အဝဲအံၤန့ၣ်မ့ၢ်တၢ်လၢပကြၢးဃုသ့ၣ်ညါ ဘၣ်ဃးဒီး လံာ်စီဆှံလၢအမ့ၢ်ကစၢ်ယွၤအကလုၢ်ကထါလၢအဆၢတီၢ်မုၢ်မဆါတနံၤ နမ့ၢ်တထံၣ်သ့ၣ်ညါလံာ်စီဆှံအဃိသတးဒီးန့ၣ် ကစၢ်ယ့ၣ်ၡူးခရံာ်တဘၣ်တဲဒ် ကစၢ်ယွၤအလီၢ်ကဒၢန့ၣ်လီၤ. အဃိန့ၣ် လၢပအိၣ်ဘၣ်ဒီးကစၢ်ယ့ၣ်ၡူးခရံာ် လၢအဆၢကတီၢ်နၣ်ရံၣ်အံၤ လၢလံာ်စီဆှံအတၢ်ကွဲးသိၣ်လိပှၤန့ၣ် ဒ်ပမၤလိပာ်မၤကၢၤပတဲတစဲးဖိလၢတၢ်ဒဲးဘးအဂီၢ် ကစၢ်ယွၤန့ၣ် အိၣ်တဂၤလီၤ. ဒီးအဝဲအဖိအိၣ်တဂၤလီၤ. လၢပဝဲပှၤဟီၣ်ခိၣ်ဖိပကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် အဖိအိၣ်တဂၤန့ၣ် ဟ့ၣ်လီၤဝဲလၢပဝဲကိးဒံးနီၢ်ဒဲးအဂီၢ်လီၤ. အဃိန့ၣ် မ့ၢ်ဒ်သိးဒီးနဲဒၣ်အီၤန့ၣ် မ့ၢ်နပာ်စီဆှံကစၢ်ယ့ၣ်ၡူးခရံာ်နသးပူၤဧါ, မ့တမ့ၢ်ဘၣ်ဒီး မ့ၢ်နတပာ်စီဆှံလဲၣ်. နမ့ၢ်ပာ်စီဆှံဟီအဃိသတးဒီးန့ၣ် မ့ၢ်ပာ်စီဆှံကစၢ်ယ့ၣ်ၡူးခရံာ်နသးပူၤန့ၣ် ပှၤမ့ၢ်သံကွၢ်နၤတၢ်န့ၣ် နစံးဆၢက့ၤကဘၣ်လီၤ. ပထံၣ်ဘၣ်လၢမုၢ်မဆါတနံၤ ပဝဲဒၣ်သ့ၣ်တဖၣ် ပှၤမ့ၢ်သံကွၢ်ပှၤတၢ်ဒီး ပှၤလိၣ်ဘၣ် ပှၤဘၣ်သးသံကွၢ်ပှၤတၢ် ပတဲမ့ၢ်တဘၣ်န့ၣ် အဝဲန့ၣ် နကဲမၤမနုၤသရၣ်လဲၣ်, နမၤမၤမနုၤကစၢ်ယွၤအတၢ်မၤလဲၣ်. အဝဲန့ၣ် မ့ၢ်တၢ်လၢပကြၢးသ့ၣ်ညါ ဒုးနၢ်ပၢၢ်သကိးသး အဃိန့ၣ် ဒ်သိးလၢမဟါက ပထံၣ်ဘၣ်လၢပဝဲ ဒီပုၢ်ဝဲၢ်တဂၤဒီး အဝဲအဲၣ်ဒိးသ့ၣ်ညါဝဲ ဘၣ်ဃးဒီးလံာ်စီဆှံအတၢ်ကွဲးန့ၣ် ပာ်ဖျါထီၣ်လၢ လံာ်စီဆှံအတၢ်ကွဲးန့ၣ် ကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ် ကစၢ်ယွၤ ကစၢ်ယွၤဒီး အဃိသတးဒီးန့ၣ် လၢပှၤအဲၣ်ဒိးသ့ၣ်ညါတၢ်တဂၤန့ၣ် ပဝဲဒၣ်သ့ၣ်တဖၣ် ပမ့ၢ်တဲဘံဘူစၢၤသး ယသ့ၣ်နီၣ်ထီၣ်သရၣ်တဂၤသနာ်က့ အဝဲတဲဝဲဒ်အံၤ, တဲဝဲလၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်ယွၤ 100%. ယတဲ လၢယနၢ်ဟူယတဲဒ်အံၤ, လံာ်စီဆှံပူၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ကစၢ်ယွၤ 100%, မ့ၢ်အိၣ်လၢလံာ်စီဆှံပူၤအဃိသတးဒီးန့ၣ် ပှၤမ့ၢ်ထံၣ်ဟဲပျးယၤ ယကဟ့ၣ်အီၤစ့တမၢလၢဖျိး အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢနကဘၣ်ပာ်စီဆှံကစၢ်ယ့ၣ်ၡူးခရံာ်နသးပူၤဒ်သိးဒီး နကစံးဆၢတဲဘၣ်စ့ၢ်ကီးတၢ်သ့ၣ်တဖၣ်ခဲလၢာ်လၢ ကမ့ၢ်တၢ်လၢအဘၣ်တဘၣ်ဂ့ၤအဂီၢ်န့ၣ် အဝဲမ့ၢ်တၢ်လၢပသ့ၣ်ညါလၢအဃိသတးန့ၣ်လီၤ. အဃိန့ၣ် တၢ်လၢယအဲၣ်ဒိးတဲသ့ၣ်ညါ ဘၣ်ဃးဒီး တၢ်ခီၣ်ထံးတၢတမံၤ တၢ်ဘၣ်တ့ကစၢ်, တၢ်ဘၣ်တ့ကစၢ်န့ၣ် နကဖးကွၢ်ဖဲလံာ်စံၣ်တဲၤတဲလီၤအဆၢဒိၣ် 12 အဆၢဖိ 1 န့ၣ် တဲဝဲဒ်လဲၣ်. လံာ်စံၣ်တဲၤတဲလီၤအဆၢဒိၣ် 12 အဆၢဖိ 1 စံၣ်တဲၤတဲလီၤအဆၢဒိၣ် 12 အဆၢဖိ 1, ဒီးလၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသးဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးအမုၢ်နံၤန့ၣ်, သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. တၢ်ဘျုး, ပဘၣ်သ့ၣ်နီၣ်ထီၣ်က့ၤပှၤလၢအတ့လီၤပှၤ, ပှၤလၢအတ့လီၤပှၤတဂၤန့ၣ် မတၤလဲၣ်န့ၣ် လံာ်ကတိၤဒိအဆၢဒိၣ် 18 အဆၢဖိ 10 န့ၣ် တဲဝဲဒ်အံၤ, ယွၤအမံၤန့ၣ် တၢၣ်ထီခၢၣ်သနၢၣ်လီၤ. ပှၤတီပှၤလိၤဃ့ၢ်နုာ်ဝဲလၢအပူၤဒီး အိၣ်ခူသူၣ်ပူၤဖျဲးဝဲလီၤ. အဃိန့ၣ် နမ့ၢ်တတီတလိၤန့ၣ် နကလဲၤဃ့ၢ်နုာ်လၢ ကစၢ်ယွၤအပူၤန့ၣ်တသ့ဘၣ်. အဃိသတးဒီးန့ၣ် ပထံၣ်ဘၣ်လၢ ကစၢ်ယွၤအပူၤန့ၣ် ကစၢ်ယ့ၣ်ၡူးခရံာ်အိၣ်ဝဲ လၢအမ့ၢ်လၢၢ်ထူယိာ်. အဃိသတးဒီးန့ၣ် နဲသနာ်က့န့ၣ် နမ့မ့ၢ်ပှၤလၢ အိၣ်လၢကစၢ်ယွၤအပူၤအဃိသတးဒီးန့ၣ် ဒ်လၢၢ်အထူအယိာ် အိၣ်ဝဲအသိးဒီး နကအိၣ်ဘၣ်ဒ်လၢၢ်ထူယိာ်အသိး. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢပပာ်ဃုသ့ၣ်ညါက့ၤ လၢသးသမူတၢ်လဲၤခီဖျိန့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်လၢယအဲၣ်ဒိးတဲတၢ်ဂ့ၢ်တၢတမံၤ, ခံမံၤတမံၤန့ၣ် ပာ်ဖျါထီၣ် မ့ၢ်ဒ်သိး နတၢ်အိၣ်မူန့ၣ် ပှၤလၢအထီၣ်ဖိနၤတဂၤန့ၣ် နကဘၣ်ဃုသ့ၣ်ညါစ့ၢ်ကီးန့ၣ်လီၤ. ပှၤလၢအထီၣ်ဖိနၤတဂၤန့ၣ် မ့ၢ်မတၤလဲၣ်. တၢ်သံကွၢ်မ့ၢ်ဟဲထီၣ်တုၤ ပှၤလၢအထီၣ်ဖိနၤန့ၣ် မ့ၢ်မတၤတဂၤလဲၣ်. အဝဲန့ၣ် မ့ၢ်ဒ်သိးနကဘၣ်သ့ၣ်ညါက့ၤ ပှၤထီၣ်ဖိနၤတဂၤန့ၣ် အိၣ်ဝဲလၢယဲၢ်မိၤၡ့အဆၢဒိၣ် 32 အဆၢဖိ 18, ယဲၢ်မိၤၡ့ 32 အဆၢဖိ 18 တဲပာ်ကွၢ်ထံ တဲဝဲဒ်လဲၣ်. လၢၢ်လၢအထီၣ်ဖိနၤတဖျၢၣ်န့ၣ် နတပာ်ကဲဘၣ်, ဒီးနသးပ့ၤနီၣ်လံယွၤလၢအတ့လီၤနၤလီၤ. ယွၤလၢအတ့လီၤနၤန့ၣ် နသးပ့ၤနီၣ်လၢမနုၤအဃိလဲၣ်, လၢၢ်လၢအထီၣ်ဖိနၤတဖျၢၣ်, ကစၢ်ယ့ၣ်ၡူးခရံာ်လၢအထီၣ်ဖိနၤန့ၣ် ခီဖျိလၢနတသ့ၣ်ညါဘၣ်အဃိ, ပတၢ်အိၣ်မူန့ၣ် ကစၢ်ယ့ၣ်ၡူးခရံာ်ထီၣ်ဖိပှၤအဃိသတးဒီးန့ၣ် ပကဲထီၣ်ခရံာ်ဖိလံၤတဖျၢၣ်ဘီ. အဃိသတးဒီးန့ၣ် နတၢ်အိၣ်ဖှိၣ်ယတၢ်အိၣ်ဖှိၣ်တအိၣ်ဘၣ်, အိၣ်ဝဲကစၢ်ယ့ၣ်ၡူးခရံာ်တၢ်အိၣ်ဖှိၣ်လီၤ. နမ့ၢ်သ့ၣ်ညါလီၤသးလၢ နမ့ၢ်ကစၢ်ယ့ၣ်ၡူးခရံာ်တၢ်အိၣ်ဖှိၣ်ဖိအဃိသတးဒီးန့ၣ် အဝဲအံၤ နမ့ၢ်ပှၤလၢအအိၣ်ဒီးနတၢ်သ့ၣ်ညါနၢ်ပၢၢ်လၢနကဆှၢက့ၤစ့ၢ်ကီး ပှၤအါဂၤဆူကစၢ်ယ့ၣ်ၡူးခရံာ်အအိၣ်လီၤ. အဃိသတးဒီးန့ၣ် လၢအဆၢကတီၢ်ခဲအံၤ ယဲအါတက့ၢ်ယအိၣ်ဒီးယတၢ်ဒုးသ့ၣ်ညါစ့ၢ်ကီးပှၤ လၢလံာ်စီဆှံတၢ်မ့ၢ်တၢ်တီ ပထံၣ်ဘၣ်လၢမုၢ်မဆါတနံၤ ပှၤအါဒံအါဂၤန့ၣ် ဒုးအိၣ်ထီၣ်အတၢ်အိၣ်ဖှိၣ်ဖိနီၣ်ဂံၢ်နီၣ်ဘိလီၤ. မ့မ့ၢ်လၢ ပတဲတ့ၢ်မး အတၢ်အိၣ်မူအတၢ်ဒိၣ်ထီၣ်ထီထီၣ် အတၢ်ဂုၤထီၣ်သီထီၣ် အတၢ်ဂ့ၤထီၣ်ဝါထီၣ်န့ၣ် တအိၣ်နီတမံၤဘၣ်. အဃိသတးဒီးန့ၣ် အဝဲအံၤန့ၣ် တဘၣ်မ့ၢ်တၢ်ကါန့ၣ်ဘၣ်. မ့ၢ်ဒ်သိးပသးသမူတၢ်လဲၤခီဖျိ ပှၤလၢအအိၣ်ဒီးအတၢ်ဒုးဒိၣ်ထီၣ် ပှၤလၢအိၣ်ဒီးအတၢ် ပတဲတ့ၢ်မး အိၣ်ဖျဲၣ်ထီၣ်န့ၢ်ပဝဲဒၣ်တဖၣ်, ပှၤလၢအိၣ်ဒီးအတၢ် ဟ့ၣ်ပဝဲဒၣ်သ့ၣ်တဖၣ် လၢတၢ်သ့ၣ်ညါအံၤန့ၣ် ပကဘၣ်မ့ၢ်ပှၤလၢအဃုထံၣ်လီၤတံၢ်လီၤဆဲး လၢသးသမူတၢ်လဲၤခီဖျိ. အဃိန့ၣ် နမ့ၢ်ဖးကွၢ်ဖဲလံာ်ယိၤဟၣ်အဆၢဒိၣ် 20 အဆၢဖိ 31 န့ၣ် တဲဝဲဒ်လဲၣ်, တၢ်ဖးကွၢ်ထံၣ် လံာ်ယိၤဟၣ်အဆၢဒိၣ် 20 အဆၢဖိ 31, လံာ်ယိၤဟၣ်အဆၢဒိၣ် 20 အဆၢဖိ 31, ဘၣ်ဆၣ်ဒီး ဒ်သိးသုကနာ်လၢယ့ၣ်ၡူးခရံာ်မ့ၢ်ယွၤအဖိခွါ, ဒီးသုနာ်တၢ်သတးဒီး, ဒ်သိးသုကန့ၢ်ဘၣ်တၢ်မူလၢ တၢ်မူလၢအမံၤဒီး တၢ်အံၤတဖၣ်ဘၣ်ကွဲးအသးလီၤ. အဝဲန့ၣ်လံာ်စီဆှံကွဲးလီၤ, ယတတဲဘၣ်. မ့ၢ်ဒ်သိးဒီးပကသ့ၣ်ညါလီၤတံၢ်လီၤဆဲးန့ၣ် ပအိၣ်ဒီးပတၢ်ဒုးဖးလိာ်သး, တၢ်ကွဲးအသးလီၤ. ယမ့ၢ်တဲန့ၣ်ဘၣ်တဖၣ်န့ၣ် ကကမၣ်ဘၣ်သု, အဃိန့ၣ် ယအဲၣ်ဒိးလၢ သုကဖးဒီးသုကသ့ၣ်ညါဘၣ် လၢသးသမူတၢ်လဲၤ, ပကထံၣ်ဘၣ် လီၤတံၢ်လီၤဆဲးလၢလံာ်စီဆှံတၢ်ကွဲး, ဖးဘၣ်ဒီးလၢလံာ်လူၤကၣ်အဆၢဒိၣ် 24 အဆၢဖိ 44 န့ၣ် တဲဝဲဒၣ်ဝဲဒ်လဲၣ်. 24, 44, 24, 44, 44. ဒီးစံးဘၣ်အီၤ, တၢ်ကတိၤတဖၣ်လၢယစံးဘၣ်သု ဖဲယအိၣ်ဒံးဒီးသု, လၢကယဲၢ်တၢ်ကွဲးအသးလၢစီၤမိၤၡ့အတၢ်သိၣ်တၢ်သီအပူၤ, ဒီးဝံသ့ၣ်တဖၣ်အပူၤ, ဒီးလံာ်စံးထီၣ်ပတြၢၤအပူၤ, ဒီးလၢယဂ့ၢ်ယကျိၤန့ၣ် ဘၣ်လၢထီၣ်ပှဲၤထီၣ်ဝဲခဲလၢာ်လီၤ. တၢ်န့ၣ် ကစၢ်ယ့ၣ်ၡူးခရံာ်အဂ့ၢ်အကျိၤ ဘၣ်တၢ်ကွဲးလၢထီၣ်ပှဲၤထီၣ်န့ၣ် တမ့ၢ်လၢဖဲကစၢ်ယ့ၣ်ၡူးခရံာ်ဟဲတဲဘၣ်. အိၣ်ပာ်စၢၤလၢစီၤမိၤၡ့မ့ၢ်ဂ့ၤ, လၢဝံသ့ၣ်တဖၣ်မ့ၢ်ဂ့ၤ, ထါစံးထီၣ်ပတြၢၤမ့ၢ်ဂ့ၤ ဖးတၢ်ကွဲးန့ၣ် အိၣ်ဖျါလၢာ်ကၠီလီၤ. အဃိန့ၣ် ပဝဲဒၣ်သ့ၣ်တဖၣ်န့ၣ် လၢမုၢ်မဆါတနံၤ ပတဖးလံာ်စီဆှံ မ့ၢ်တုၤလၢပလဲၤထီၣ်လၢတၢ်မဲာ်ညါမး အိၣ်ကွၢ်ဒဲးတထံၣ်ဃီန့ၣ် နလဲၤတဲမံၤလံာ်စီဆှံန့ၣ် အဝဲန့ၣ်တဘၣ်လိာ်သးဘၣ်. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢယအဲၣ်ဒိးတဲဘၣ်စ့ၢ်ကီး ပဝဲဒၣ်သ့ၣ်တဖၣ်လၢ ပမ့ၢ်ပှၤလၢ အကဲထီၣ်တ့ၢ်လံခရံာ်ဖိဒီး ပမ့ၢ်ပှၤလၢအမၤကစၢ်ယွၤတၢ်မၤသ့ၣ်တဖၣ် မ့ၢ်ဒီးပကမ့ၢ်ပှၤလၢအိၣ်မူ ကဲထီၣ်စဲ တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ် ဒ်သိးဒီး ပှၤလၢအိၣ်လၢတၢ်ခံးကျါကထံၣ်က့ၤတၢ်မ့ၢ်တၢ်တီတၢ်ကပီၤနီၢ်နီၢ်န့ၣ် အဝဲအံၤမ့ၢ်တၢ်လၢပအိၣ်ဒီးပတၢ်မဲာ်ညါစ့ၢ်ကီးလံအဃိသတးန့ၣ်လီၤ. တၢ်သၢဘီတဘီန့ၣ် ပာ်ဖျါထီၣ် မ့ၢ်ဒ်သိး နကသ့ၣ်ညါနၢ်ပၢၢ် ဘၣ်ဃးဒီး သးတၢ်ဟ့ၣ်, သးတၢ်ဟ့ၣ်, ခီဖျိလၢသးတၢ်ဟ့ၣ်န့ၣ် သးဝဲန့ၣ်မ့ၢ်သးမတၤလဲၣ်, သးဝဲန့ၣ်မ့ၢ်မတၤဟ့ၣ်ပှၤလဲၣ်န့ၣ် အဝဲအံၤ ပကဖးဆူကွၢ်ဖဲလံာ်ယိၤဟၣ်အဆၢဒိၣ် 15 အဆၢဖိ 26, 27 န့ၣ် တဲဒ်လဲၣ်. လံာ်ယိၤဟၣ်အဆၢဒိၣ် 15 အဆၢဖိ 26 တုၤလီၤ 27, တၢ်မၤအသးအံၤ ဒ်သိးတၢ်ကတိၤကွဲးအသးလၢတၢ်သိၣ်တၢ်သီအပူၤ ကလၢထီၣ်ပှဲၤထီၣ်ဝဲ လၢအသးတ့ယၤ, လၢအသးတ့, ယိၤဟၣ် 15, sorry, ယိၤဟၣ်, ယိၤဟၣ် 15, ယိၤဟၣ် 15 အဆၢဖိ 26, 27. Sorry, ဖးလၢဖီခိၣ်ယၤ sorry မ့ၢ်လီၤ. ဘၣ်ဆၣ်ဒီးတုၤပှၤမၤစၢၤတၢ်လၢယကမၢလီၤအီၤ လၢယပၢ်အအိၣ်, လၢသးလၢအဘၣ်ဃးဒီးတၢ်မ့ၢ်တၢ်တီလၢ အဟဲထီၣ်လၢပၢ်အအိၣ်န့ၣ်ဟဲဝဲဒီး, အဝဲဒၣ်ကအုၣ်အသးလၢယဂ့ၢ်ယကျိၤလီၤ. ဒီးသုဝဲသ့ၣ်အံၤ သုကအုၣ်သုသးစ့ၢ်ကီးလီၤ. အဂ့ၢ်ဒ်အံၤ, သုအိၣ်ဒီးယၤလၢအခီၣ်ထံးလံၤလံၤလီၤ. အဝဲအံၤန့ၣ် ပမ့ၢ်အိၣ်ဒီးကစၢ်ယ့ၣ်ၡူးခရံာ်လၢအခီၣ်ထံးလံၤလံၤအဃိသတးန့ၣ်, ဘၣ်ဃးဒီးကစၢ်ယ့ၣ်ၡူးခရံာ်ဒ်အုၣ်ဘၣ်သးလၢအပၢ် အိၣ်ဒီးအတၢ်ဟ့ၣ်လီၤအတၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်အသိးန့ၣ် ပဝဲဒၣ်သ့ၣ်တဖၣ်ပကအုၣ်ဘၣ်သးဒ်န့ၣ် အဃိသတးန့ၣ် မ့ၢ်ဒ်သိး ပကန့ၢ်ဘၣ်စ့ၢ်ကီးသးတမံၤဒ်န့ၣ် အဝဲအံၤန့ၣ် မ့ၢ်တၢ်လၢပကဘၣ်မ့ၢ်ပှၤလၢအိၣ်မူ ဘၣ်ထွဲဘၣ်ဃး ဒီးပကစၢ်လၢမုၢ်မဆါတနံၤအံၤ ဒီးဒ်လၢအဆၢကတီၢ်နၣ်ရံၣ် ပတထံၣ်ဘၣ်ဒီး တဘျီဃီဒ်အကလုၢ်ကထါတၢ်မ့ၢ်တၢ်တီလၢ အိၣ်ဒီးတၢ်သိၣ်လိစ့ၢ်ကီးပှၤအံၤဒီး တဘျီဃီစ့ၢ်ကီး အသးလၢအဒုးနၢ်ပၢၢ်စ့ၢ်ကီးပဝဲဒၣ်တဖၣ်န့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. နဖးကွၢ်ဒီးလၢလံာ်လူၤကၣ်အဆၢဒိၣ် 11 အဆၢဖိ 13 န့ၣ် သးဖးဒီးတထံၣ်တဲဒီးဒ်လဲၣ်. လံာ်လူၤကၣ်အဆၢဒိၣ် 11 အဆၢဖိ 13 သိးဒီးကနၣ် 11 အဆၢဖိ 13, မၤသးဒ်န့ၣ်ဒီး သုဝဲဒၣ်လၢအမ့ၢ်ပှၤအအၢအသီန့ၣ်, သုမ့ၢ်သ့ၣ်ညါဟ့ၣ်သုဖိသုလံၤလၢတၢ်ဟ့ၣ်အဂ့ၤဒီး, သုပၢ်အိၣ်လၢမူခိၣ်န့ၣ် ကဟ့ၣ်ပှၤလၢအဃ့တၢ်လၢအီၤတဖၣ်လၢအသးစီဆှံန့ၣ်အါန့ၢ်တက့ၢ် စံးဒိလဲၣ်. အၤမ့ၣ်. ဟါလ့လူယၤ. အဃိန့ၣ်ဒီး အဝဲန့ၣ် ဟါလ့လူယၤ. ပမ့ၢ်ပှၤအၢပှၤသီလီၤ. ပဖိမ့ၢ်ဃ့ပှၤလၢကိၣ်န့ၣ် ပတဟ့ၣ်အီၤလၢနီၣ်လဲၢ်နီတဘျီဘၣ်. အဃိန့ၣ် ပတဟ့ၣ်အီၤလၢဂုာ်နီတဘျီဘၣ်. အဃိန့ၣ်ဒီးအဝဲအံၤန့ၣ် မ့ၢ်တၢ်လၢဒုးနၢ်ပၢၢ်စ့ၢ်ကီးပဝဲဒၣ်သ့ၣ်တဖၣ်စ့ၢ်ကီး ကစၢ်ယွၤလၢ အဝဲအဲၣ်ပှၤတဂၤန့ၣ် ဒ်ဟ့ၣ်ဒံးပှၤလၢအဖိအသိးန့ၣ် အဆၢကတီၢ်ခဲအံၤ လၢကဟ့ၣ်လီၤပှၤဖိခွါန့ၣ် တအိၣ်လၢၤဘၣ် တဂၤလီၤ. အဃိသတးန့ၣ် အခဲအံၤန့ၣ် အိၣ်ဒၣ်ထဲလၢပဝဲဒၣ်သ့ၣ်တဖၣ် နၤဒီးယၤလၢ နမ့ၢ်န့ၢ်ဘၣ် ကစၢ်ယွၤအသးလၢအမ့ၢ်ကစၢ်ယ့ၣ်ၡူးခရံာ် လၢအမ့ၢ်ပှၤလၢအကဲတ့ၢ်လံသးစီဆှံန့ၣ် မ့ၢ်ဒၣ်လၢနဂီၢ်ယဂီၢ်န့ၣ် နမ့ၢ်တူၢ်လိာ်အီၤဒီး ကမ့ၢ်ဒၣ်တၢ်ဆိၣ်ဂ့ၤလၢနဂီၢ်, နမ့ၢ်တတူၢ်လိာ်အီၤန့ၣ်ဒီး အဝဲန့ၣ်ဒုး ယကတဲက့ၤနၤန့ၣ် ယတဲတဘၣ်ဘၣ်. အဃိန့ၣ်ဒီး လၢတၢ်ဂ့ၢ်ဒ်အံၤအဃိသတးန့ၣ် နကဖးကွၢ်ဖဲလံာ်စကၤရယၤ အဆၢဒိၣ် 2 အဆၢဖိ 11 န့ၣ် တဲဝဲဒ်လဲၣ်. စကၤရယၤ အဆၢဒိၣ် 2 အဆၢဖိ စကၤရယၤ အဆၢဒိၣ် 2 အဆၢဖိ 11, ဝံစကၤရယၤ အဆၢဒိၣ် 2 အဆၢဖိ 1, ဒီးယကျ့ထီၣ်ယမဲာ်, sorry, 11, okay. ဒီးပှၤအါကလုာ်ကစဲဘူးအသးဒီးယွၤလၢမုၢ်တနံၤန့ၣ်, ဒီးကကဲထီၣ်ယပှၤဂီၢ်မုၢ်, ဒီးယကအိၣ်ကဆိးလၢအပူၤလီၤ. ဒီးနကသ့ၣ်ညါလၢတၢ်သုးမုၢ်ဂီၢ်မုၢ်အယွၤ မၢလီၤယၤဆူနအိၣ်လီၤ. ပှၤအါဂၤအသးကစဲဘူး, ပှၤအသးကစဲဘူးလၢ ကစၢ်ယွၤအဂီၢ်န့ၣ် နမ့တမ့ၢ်ပှၤလၢအ တဲသ့ၣ်ညါလီၤတံၢ်လီၤဆဲးဒ်လံာ်စီဆှံတၢ်ကွဲးန့ၣ် ကလဲၤသ့ၣ်ညါဝဲဒ်လဲၣ်, အသးကစဲဘူးဝဲဒ်လဲၣ်. အဃိန့ၣ်ဒီး အဝဲအံၤမ့ၢ်တၢ်လၢပကဘၣ်ဃုသ့ၣ်ညါက့ၤ. အဃိန့ၣ် ဖးကွၢ်ဒီးလၢလံာ်လူၤကၣ်အဆၢဒိၣ် 12 အဆၢဖိ 8 တုၤ 12 န့ၣ်တဲဒ်လဲၣ်. လံာ်လူၤကၣ်အဆၢဒိၣ် 12 အဆၢဖိ 8 တုၤ 12. လံာ်လူၤကၣ်အဆၢဒိၣ် 12 အဆၢဖိ 8 တုၤ 12. ဒီးယစံးဘၣ်သု ကယဲၢ်ပှၤလၢအအၢလီၤအီလီၤယၤလၢပှၤကညီအမဲာ်ညါတဂၤန့ၣ်, ပှၤကညီဖိခွါအံၤ ကအၢလီၤအီလီၤလၢယွၤအကလူးတဖၣ်အမဲာ်ညါလီၤ. ဒီးပှၤလၢအသမၢယၤလၢပှၤကညီအမဲာ်ညါန့ၣ်, တၢ်ကသမၢအီၤလၢယွၤအကလူးတဖၣ်အမဲာ်ညါလီၤ. ဒီးကယဲၢ်ပှၤလၢအကတိၤကမၣ်ပှၤကညီဖိခွါအံၤတဂၤဂၤဒီး, တၢ်ကမၤပူၤမၤဖျဲးအီၤလီၤ. မ့ၢ်ပှၤလၢအဒုၣ်ဒွဲၣ်အသးဆူန့ၣ်, တၢ်တမၤပူၤဖျဲးဘၣ်အီၤဘၣ်. ဒီးတုၤပှၤလဲၤမိၣ်သုဆူဘူၣ်ဘျီၣ်ပူၤဒီး, ပှၤသူၣ်က့သးပှၢ်ဒီးပဒိၣ်ပပှၢ်အအိၣ်ဒီး, မ့ၢ်သုကကတိၤပူၤဖျဲးတၢ်ဒ်လဲၣ်ဒ်လဲၣ်မ့ၢ်ဂ့ၤ, မ့ၢ်သုကကတိၤတၢ်ဒ်လဲၣ်ဒ်လဲၣ်မ့ၢ်ဂ့ၤ, သုတဘၣ်ယိၣ်တဂ့ၤ. အဂ့ၢ်ဒ်အံၤ, သုဂ့ၤကတိၤတၢ်ဒ်လဲၣ်ဒ်လဲၣ်န့ၣ် သးဆူကဒုးနဲၣ်သုတဘျီဃီဖဲန့ၣ်လီၤ. အၤမ့ၣ်, ဟါလ့လူယၤ. Praise the Lord. အဃိန့ၣ်ဒီး ပသးသမူတၢ်လဲၤခီဖျိန့ၣ် အဆၢကတီၢ်ခဲအံၤ နအိၣ်လၢသးစီဆှံပူၤ, နမ့ၢ်တတူၢ်လိာ်သးစီဆှံဘၣ်န့ၣ် အဝဲန့ၣ် နအိၣ်တ့ၢ်လၢပှၤလီၢ်ခံကတၢၢ်တဖၣ်န့ၣ်, ဒီးအမဲာ်ညါန့ၣ် ဒ်လၢသးသမူတၢ်လဲၤခီဖျိ လံာ်စီဆှံအတၢ်မ့ၢ်တၢ်တီ လၢကစၢ်ယွၤအစိန့ၣ် တၢ်ပျၢ်နတၢ်ကမၣ်သ့, ကစၢ်ယ့ၣ်ၡူးခရံာ်သနာ်က့ ကစၢ်ယ့ၣ်ၡူးခရံာ်ပျၢ်နတၢ်ကမၣ်, မ့မ့ၢ်ဆၢကတီၢ်ခဲအံၤန့ၣ် အိၣ်တ့ၢ်ဒၣ်ထဲလၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအံၤန့ၣ် နမ့ၢ်တတူၢ်လိာ်န့ၣ် ကစၢ်ယ့ၣ်ၡူးခရံာ်တတူၢ်လိာ်နၤလၢအပၢ်လၢမူခိၣ်မဲာ်ညါဘၣ်န့ၣ် အဝဲအံၤန့ၣ် မ့ၢ်ဒီးနကဃုသ့ၣ်ညါနၢ်ပၢၢ်စ့ၢ်ကီးအဂီၢ်န့ၣ် အဝဲအံၤမ့ၢ်တၢ်လၢပအိၣ်ဒီးပတၢ်ဒုးသ့ၣ်ညါစ့ၢ်ကီးတခါန့ၣ် လၢတၢ်န့ၣ်အဃိသတးဒီးန့ၣ် လံာ်ဧ့ၤဘြံၤအဆၢဒိၣ် 10 အဆၢဖိ 14 တဖၣ်, လံာ်ဧ့ၤဘြံၤအဆၢဒိၣ် 10 အဆၢဖိ 14 တုၤ 14 တုၤလၢ 17, ဒီးဆူညါကွၢ်လၢ်ဝဲတုၤတၢ်ပာ်လီၤအဒုၣ်အဒါလၢအခီၣ်ယီၢ်အလီၢ်န့ၣ်လီၤ. အဂ့ၢ်ဒ်အံၤ, မ့ၢ်အပာ်ထီၣ်တၢ်တဘျီဒီး မၤလၢထီၣ်ပှဲၤထီၣ်လံထီၣ်ဆိပှၤလၢအတၢ်မၤစီဆှံအီၤတဖၣ်န့ၣ်လံ. ဒီးသးစီဆှံအုၣ်အသးလၢအပဂီၢ်စ့ၢ်ကီးလီၤ. အဂ့ၢ်ဒ်အံၤ, ကတိၤဝဲမုၢ်ကိၣ်အလီၢ်ခံန့ၣ်, တၢ်အံၤမ့ၢ်တၢ်အၢၣ်လီၤအီလီၤလၢ ယကမၢလီၤအီၤလၢမုၢ်နံၤတဖၣ်အလီၢ်ခံန့ၣ်, ယွၤစံးဝဲဒၣ်, ယကပာ်လီၤယတၢ်သိၣ်တၢ်သီလၢအသးကံၢ်ပူၤ, ဒီးယကကွဲးအီၤလၢအသးအလိၤလီၤ. အသးအလိၤ, ဒီးအတၢ်ဒဲးဘးဒီးအတၢ်အၢတၢ်သီန့ၣ် ယတသ့ၣ်နီၣ်ထီၣ်လၢၤဘၣ်. Thank you, hallelujah, praise Lord, thank you, Jesus. ယတသ့ၣ်နီၣ်ထီၣ်လၢၤဘၣ်. Amen, amen, hallelujah. အဃိန့ၣ်ဒီး ပဝဲသးသမူတၢ်လဲၤခီဖျိ မ့ၢ်ဒ်သိးဒီး ပအိၣ်ဘၣ်လၢစိၤဆၢကတီၢ်ခဲအံၤန့ၣ် မ့ၢ်တမ့ၢ်လၢကစၢ်ယွၤအစိၤလၢၤဘၣ်, တမ့ၢ်လၢကစၢ်ယ့ၣ်ၡူးခရံာ်အစိၤလၢၤဘၣ်. ကစၢ်ယွၤအစိၤ ကစၢ်ယ့ၣ်ၡူးခရံာ်အစိၤန့ၣ် ပမ့ၢ်ကွၢ်က့ၤလၢ လံာ်ယိၤဟၣ်အဆၢဒိၣ် 1 အဆၢဖိ 17 န့ၣ် တဲဝဲဒ်လဲၣ်. လံာ်ယိၤဟၣ်အဆၢဒိၣ် 1 အဆၢဖိ 17. အဂ့ၢ်ဒ်အံၤ, တၢ်ဟ့ၣ်လီၤတၢ်သိၣ်တၢ်သီလၢစီၤမိၤၡ့အစုပူၤ, မ့မ့ၢ်တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီန့ၣ် အိၣ်ထီၣ်ဝဲလၢယ့ၣ်ၡူးခရံာ်န့ၣ်လီၤ. အၤမ့ၣ်. အၤမ့ၣ်, အၤမ့ၣ်, ဟါလ့လူယၤ, thank you, Jesus. စီၤမိၤၡ့အစိၤန့ၣ် တၢ်သိၣ်တၢ်သီ, ဘၣ်မနုၤတၢ်သိၣ်တၢ်သီအိၣ်ထီၣ်လဲၣ်, ခီဖျိလၢပှၤနုာ်က့ၤနၤယွၤ, ဒ်န့ၣ်အသိး တဘျီဃီစ့ၢ်ကီး လၢတၢ်ဂ့ၢ်ဒ်အံၤအဃိန့ၣ် ကစၢ်ယွၤဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်, ဒ်သိးပဝဲဒၣ်သ့ၣ်တဖၣ်ခဲလၢာ် ပကထံၣ်ဘၣ်တၢ်အဒိအတဲာ်လၢကစၢ်ယ့ၣ်ၡူးခရံာ် သိၣ်လိပှၤ မၤလိပှၤန့ၣ်, ပထံၣ်ဘၣ်လံ ပမ့ၢ်တမၤအဃိသတးဒီး အဝဲအံၤန့ၣ် မ့ၢ်တၢ်လၢပဝဲဒၣ်သ့ၣ်တဖၣ်ခဲလၢာ် ပတၢ်အိၣ်မူန့ၣ် ထဲသိးပကထံၣ်န့ၢ်တၢ်မ့ၢ်တၢ်တီဒီး ပကတဲဘၣ်စ့ၢ်ကီးပှၤအဂီၢ်န့ၣ် ပတဲဘၣ်တသ့ဘၣ်န့ၣ်လီၤ. အဃိန့ၣ်ဒီး တၢ်လၢယအဲၣ်ဒိးတဲလၢဘၣ်ဃးဒီး တၢ်ကတိၤခံထံၣ်လၢပသးသမူတၢ်လဲၤခီဖျိန့ၣ် မ့ၢ်ဒၣ်လၢပတၢ်အိၣ်မူန့ၣ် ပကဃုထံၣ်သ့ၣ်ညါ ပှၤလၢအမၤကစၢ်ယွၤအတၢ်မၤဒီး ပှၤကွၢ်သိသ့ၣ်တဖၣ် မ့ၢ်ပှၤဒ်လဲၣ်အဂ့ၢ်န့ၣ် ပကဃုထံၣ်သ့ၣ်ညါန့ၣ်သကိးတက့ၢ်. ပဝဲပှၤလၢအမ့ၢ်ပှၤမၤကစၢ်ယွၤအတၢ်မၤဒီး ပှၤကွၢ်သိသ့ၣ်တဖၣ် ပကမ့ၢ်ပှၤဒ်လဲၣ်, အဝဲန့ၣ် ပကဘၣ်ဃုထံၣ်. အဃိန့ၣ် လံာ် လံာ်ရိမ့ၤအဆၢဒိၣ် 16 အဆၢဖိ 14, 16 န့ၣ် ကဲသးဖးကွၢ်တထံၣ်. လံာ်ရိမ့ၤအဆၢဒိၣ် 16 အဆၢဖိ 17 တုၤလၢ 18, 6, 17, 18 နီၤ. 16, 17. ဒီပုၢ်ဝဲၢ်သ့ၣ်ဧၢ, ယဃ့ကညးသုဒ်သိးသုကတိၢ်န့ၢ်ပှၤလၢအမၤတၢ်လီၤမုၢ်လီၤဖး, ဒီးပာ်တၢ်လီၤကမၣ်အလီၢ် ထီဒါတၢ်သိၣ်တၢ်သီလၢသုမၤလိာ်အီၤန့ၣ်, ဒီးဟးဆှဲးအီၤတက့ၢ်. အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မၤပကစၢ်ယ့ၣ်ၡူးခရံာ်အတၢ်တမ့ၢ်ဘၣ်, မ့ၢ်အဟၢဖၢဒၣ်ဝဲအတၢ်လီၤ. အဝဲအံၤတတဲ အဃိန့ၣ် ပဝဲပမၤကစၢ်ယွၤအတၢ်မၤန့ၣ် နမၤနဟၢဖၢတၢ်မၤ, မ့တမ့ၢ်ဘၣ်ဒီး နမၤကစၢ်ယွၤအတၢ်မၤ, နမၤကစၢ်ယ့ၣ်ၡူးခရံာ်အတၢ်မၤန့ၣ် မ့ၢ်ဒီးနကနီၤဖး ပဝဲဒၣ်သ့ၣ်တဖၣ် နတဖးလံာ်စီဆှံနီတဘျီ နအိၣ်ဒီးနတၢ်ဟးတဲတၢ်န့ၣ် ဟးတဲဃီၤဒၣ် ပတဲတမးလၢ ပတဲတမးအထၢၣ်ကကး ဟးတဲဒၣ်တၢ်လၢ ကအီၣ်ဘၣ်ဝဲအဂီၢ်လၢနီၢ်ခိလီၤ. မ့မ့ၢ်လၢ တၢ်ဒိၣ်ထီၣ်ထီထီၣ်လၢသူၣ်လၢသးန့ၣ် တအိၣ်ဘၣ်. အဃိသတးန့ၣ် ပှၤလၢအမၤကစၢ်ယွၤအတၢ်မၤသ့ၣ်ဧၢ, မ့ၢ်ဒ်သိးဒီး ပသုတမ့ၢ်ပှၤလၢ လဲၤဘၣ်တကျဲတကျဲတဂ့ၤ. မ့ၢ်ဒ်သိး ပသုတမ့ၢ်ပှၤလၢအလဲၤဘၣ်တကျဲတကျဲတဂ့ၤ. အဃိန့ၣ်ဒီး အဝဲအံၤန့ၣ် မ့ၢ်စီၤအ့လံယၤတဲဘၣ်စၢၤဝဲလၢညါ, မ့မ့ၢ်ကစၢ်ယွၤန့ၣ်ဒီး ဃုသ့ၣ်ညါ, မ့မ့ၢ်ပၤလၤအဝံဒီးဃုသ့ၣ်ညါ, နသုတမ့ၢ်ပှၤလၢအလဲၤဘၣ်တကျဲတကျဲတဂ့ၤ. အဃိသတးန့ၣ် နကိးတကိးဘၣ် နခုတခုဘၣ်အဃိသတးန့ၣ် တၢ်ကဘှီထီၣ်ကွံာ်နၤ. အဃိသတးန့ၣ် အဝဲအံၤန့ၣ် မ့ၢ်တၢ်လၢလံာ်စီဆှံတၢ်မ့ၢ်တၢ်တီသိၣ်လိပှၤဒီး ဖးကွၢ်လၢလံာ်သ့စၤလိ 27 အဆၢဖိ 17, 18 န့ၣ်တဲဒ်လဲၣ်. ကတိၤဒိအဆၢဒိၣ် 27 အဆၢဖိ 17, 18, 27, 17, 18. ထးကျ့ထး, ဒီးပှၤကညီကျ့အတံၤသကိး အမဲာ်ဒ်န့ၣ်အသိးလီၤ. ပှၤလၢအပၢၤချၢၣ်ဒၢန့ၣ် ကအီၣ်ဘၣ်အတၤသၣ်လီၤ. ဒီးပှၤလၢအပာ်လံာ်ပာ်ကါအကစၢ်န့ၣ် ကဒိတၢ်လၤကပီၤလီၤ. အၤမ့ၣ်. အၤမ့ၣ်, အၤမ့ၣ်, ဟါလ့လူယၤ. ထးကျ့ထးနီၤ, အဲၣ်ဒိးတဲဝဲ ခီဖျိလၢနတၢ်အိၣ်မူန့ၣ် ပဝဲပတၢ်အိၣ်မူန့ၣ် ပအိၣ်ဒီးလံာ်စီဆှံ, နမ့ၢ်တကျ့လီၤနဃဲၣ် နမ့ၢ်တဖးလံာ်စီဆှံဘၣ်န့ၣ် နကဒုးသ့ၣ်ညါပှၤန့ၣ် တသ့နီတစဲးဘၣ်. အဃိသတးန့ၣ် အဝဲအံၤန့ၣ် မ့ၢ်တၢ်လၢ နပာ်သိၣ်လိဒုးနၤဖျိလိာ်သကိးသးလၢသးသမူတၢ်လဲၤခီဖျိ ထီဘိနဃဲၣ်န့ၣ် ကအ့ၣ်ဒၣ်အဂီၢ်န့ၣ် နဘၣ်ကျ့. အဃိသတးန့ၣ် ဒ်န့ၣ်အသိးစ့ၢ်ကီး လၢသးသမူတၢ်လဲၤခီဖျိ တၢ်လၢနသူၣ်နဘျၢတခါခါဂ့ၤန့ၣ် ဒ်သိးနကအီၣ်ဘၣ်အသူအသၣ်န့ၣ် နကဘၣ်အိၣ်ဒီးနတၢ်ဟ့ၣ်အီၤ တၢ်အီၣ်တၢ်အီအဆူးအဆါလီၤတံၢ်လီၤဆဲး ဒ်သိးနကအီၣ်ဘၣ်အသူအသၣ်န့ၣ် အဝဲမ့ၢ်တၢ်လၢလံာ်စီဆှံတၢ်မ့ၢ်တတီ တဲဘၣ်စ့ၢ်ကီးပဝဲဒၣ်တဖၣ်န့ၣ် မ့ၢ်တၢ်လၢပဒုးသ့ၣ်နီၣ်ထီၣ်လိာ်စ့ၢ်ကီးတဖၣ်န့ၣ်လီၤ. အဃိသတးန့ၣ် ပှၤလၢအမၤကစၢ်ယွၤတၢ်မၤဒီး ပှၤကွၢ်သိသ့ၣ်တဖၣ်သ့ၣ်ဧၢ, ယအဲၣ်ဒိးတဲဘၣ်လိာ်သကိးသးလၢလံာ်စီဆှံတၢ်မ့ၢ်တၢ်တီ ဒ်လံာ်ဝံယဃ့ၣ်စက့ဒၣ် 34 ဆၢဖိ 1 တုၤလၢ 3 န့ၣ် တဲသးဖးဘၣ်တဲဝဲဒ်လဲၣ်. လံာ်ဝံယဃ့ၣ်စက့လး 34 ဆၢဖိ 1 တုၤလၢ 3. ဝံယဃ့ၣ်စက့လး အဆၢဒိၣ် 34 ဆၢဖိ 1 တုၤလၢ 3. ဒီးယွၤကလုၢ်ဘၣ်ယၤဒီးစံးဝဲဒၣ်, ပှၤကညီဖိခွါဧၢ, ကတိၤတၢ်လၢဝံအကျိာ်ထီဒါအံၣ်စရ့လးအပှၤကွၢ်သိ, ကတိၤတၢ်လၢဝံအကျိာ်ဒီးစံးဘၣ်အီၤ, ပှၤကွၢ်သိတဖၣ်ဒၣ်လဲာ် ကစၢ်ယွၤစံးဒ်အံၤ, အံၣ်စရ့လးအပှၤကွၢ်သိလၢအကွၢ်လီၤအသးတဖၣ်န့ၣ် ဘၣ်အဖှီၣ်လီၤ. ပှၤကွၢ်သိ ကြၢးဒိးအီၣ်အသိတဖုအဆၣ်တမ့ၢ်ဘၣ်ဧါ. သုအီၣ်တၢ်အဘီၣ် ဒီးသုကူၣ်သိဒီးသိအဆူၣ်, သုမၤသံတၢ်အဘီၣ်လီၤ. မ့မ့ၢ်သုတဒုးအီၣ်တၢ်သိတဒု, မ့မ့ၢ်သုတဒုးအီၣ်တၢ်သိတဖုအဆၣ်ဘၣ်. တၢ်သိတဖုအဆၣ်ဘၣ်ဝဲ အဝဲန့ၣ် ခီဖျိလၢ ပဝဲဒၣ်သ့ၣ်တဖၣ် ပကဲပှၤလၢအမ့ၢ်ပှၤကွၢ်သိ, ပဘၣ်သးအီၣ်ပသိနုၢ်ထံ, ပဘၣ်သးအီၣ်တၢ်လၢအဝံၣ်ဆၢလီၤ. ဘၣ်ဆၣ်ဒီး လၢပကဒုးအီၣ်ဒုးအီလၢ ကအီၣ်ဘၣ်နီၢ်လါဟ့လၢတၢ်အီၣ်တၢ်အီလၢအဝံၣ်န့ၣ် တအိၣ်ဘၣ်. အဃိသတးန့ၣ် အဝဲအံၤန့ၣ် မ့ၢ်တၢ်လၢလံာ်စီဆှံတဲဘၣ် ပှၤကွၢ်သိသ့ၣ်တဖၣ်, ပှၤကွၢ်သိသ့ၣ်တဖၣ်, ပမ့ၢ်ဘၣ်ကွၢ်က့ၤ ပှၤကွၢ်သိအခိၣ်ဝဲန့ၣ် ကစၢ်ယ့ၣ်ၡူးခရံာ်. အဃိန့ၣ် တမ့ၢ်နၤဒီးယၤဘၣ်. ပဝဲနၤဒီးယၤသ့ၣ်တဖၣ်န့ၣ် ပမ့ၢ်ဒၣ်သိသ့ၣ်တဖၣ်ခဲလၢာ် အဃိသတးဒီးန့ၣ် ပဘၣ်ကွၢ်လီၤလိာ်သကိးသးအဃိသတးဒီးန့ၣ် ကစၢ်ယ့ၣ်ၡူးခရံာ်လၢမ့ၢ်သိခိၣ်တဂၤန့ၣ် အဝဲအိၣ် အတၢ်ဆှၢပှၤ အဃိသတးဒီးန့ၣ် ပကဘၣ်သ့ၣ်ညါလီၤစ့ၢ်ကီးပသးလၢပဝဲဒၣ်သ့ၣ်တဖၣ် ဒ်သိးဒီးလၢပတၢ်အိၣ်မူန့ၣ် ပသုတမ့ၢ်ပှၤလၢအအိၣ်ဒီးပတၢ်ဆှၢကမၣ်လိာ်သကိးသးတဂ့ၤအဂီၢ်န့ၣ် အဝဲအံၤမ့ၢ်တၢ်လၢပအိၣ်ဒီးပတၢ်ဒုးသ့ၣ်ညါလိာ်သကိးသး ဒီးဒ်သိးဒီးပသုတမ့ၢ်ပှၤလၢအမၤလီၤပြံလီၤပြါဘၣ် ကစၢ်ယွၤအသိတဂ့ၤအဂီၢ်စ့ၢ်ကီးန့ၣ် မ့ၢ်တၢ်လၢပဒုးသ့ၣ်ညါလိာ်သကိးသး အဃိသတးဒီးန့ၣ် တၢ်ဒုးသ့ၣ်ညါလိာ်သကိးသးအဂီၢ်န့ၣ် ပဖးကွၢ်လၢ လံာ်ယံးရမံယၤ အဆၢဒိၣ် 23 အဆၢဖိ 1 တုၤလၢ 3 န့ၣ်, ဝံယံးရမံယၤ အဆၢဒိၣ် 23 အဆၢဖိ 1 တုၤလၢ 3. ပှၤကွၢ်သိလၢအမၤဟးဂီၤ မၤလီၤပြံလီၤပြါ ယတၢ်အီၣ်စၢ်အလီၢ်အသိတဖၣ်န့ၣ် ဘၣ်အဖှီၣ်လီၤ. ယွၤစံးဝဲဒၣ်, မၤသးဒ်န့ၣ်ဒီး ယွၤအံၣ်စရ့လးအကစၢ်စံးလၢပှၤကွၢ်သိလၢအကွၢ်ယပှၤဂီၢ်မုၢ်တဖၣ်အဂ့ၢ်, သုမၤလီၤပြံလီၤပြါယသိတဖု, ဒီးဟီထီၣ်ကွံာ်အီၤ, ဒီးတအိၣ်သကိးဘၣ်အီၤဘၣ်. ကွၢ်ကွၢ်, ယကအိၣ်သကိးသုလၢသုမၤတၢ်အအၢအဃိ, ယွၤစံးဝဲဒၣ်. ဒီးယကထၢဖှိၣ် ကစၢ်ယွၤတဲ, ဘၣ်ယတဲနီၤ, ကစၢ်ယွၤတဲ, တမ့ၢ်ယတဲဘၣ်, တမ့ၢ်ပှၤဖးလံာ်တဂၤတဲဘၣ်. တၢ်လၢအဆၢကတီၢ်ခဲအံၤန့ၣ် လံာ်စီဆှံကွဲးတၢ်န့ၣ် ကစၢ်ယွၤတဲ, ကစၢ်ယွၤတဲတၢ်လၢပှၤကွၢ်သိအဂ့ၢ်, ပသုတမ့ၢ်ပှၤလၢအမၤလီၤပြံလီၤပြါဘၣ်သိတဂ့ၤ, ဒီးပသုတမ့ၢ်စ့ၢ်ကီးပှၤလၢ အိၣ်မူထဲလၢပကစၢ် ပကဘၣ်ဘျုးဘၣ်ဖှိၣ်အဂီၢ်တဂ့ၤ. ကစၢ်ယွၤလိၣ်ဘၣ်နၤဒီးယၤလၢနကဲထီၣ်ပှၤကွၢ်သိလၢအဂ့ၤ, အဃိသတးဒီးန့ၣ် အဝဲအံၤမ့ၢ်တၢ်လၢပဒုးသ့ၣ်ညါလီၤသကိးသး အဃိန့ၣ်လၢ လံာ်ဧ့ၤဘြံၤအဆၢဒိၣ် 12 အဆၢဖိ 23 န့ၣ် တဲထီၣ်ဝဲဒ်လဲၣ် လၢလံာ်စီဆှံအသီန့ၣ်တဲဒ်လဲၣ်. လံာ်ဧ့ၤဘြံၤအဆၢဒိၣ် 12 အဆၢဖိ 12 တုၤလၢ 13. မၤသးဒ်န့ၣ်ဒီး ပှၤလၢအစုလီၤဘျ့, ဒီးအခီၣ်လ့ၢ်ခိၣ်လၢအဂံၢ်ဘါတအိၣ်ဘၣ်န့ၣ် မၤဆူၣ်ထီၣ်တက့ၢ်. မၤလိာ်ကျဲဧိၤကပူၤလၢသုခီၣ်အဂီၢ်, ဒ်သိးပှၤလၢအခီၣ်ဟးဂီၤအသုတဘၣ်တၢ်ဃၣ်ကွံာ်အသးတဂ့ၤ, မ့မ့ၢ်ကဘျါက့ၤန့ၣ်တက့ၢ်. 12, 13 ဘၣ်. အဝဲအံၤန့ၣ် မ့ၢ်ဘၣ်တဲ, အဝဲအံၤန့ၣ် မ့ၢ်ဒ်သိးဒီးပသးသမူတၢ်လဲၤခီဖျိ, ပအိၣ်ဒီးပဖိမုၣ်ဖိခွါ ဒ်အမ့ၢ်သိ ဘၣ်တၢ်ပာ်အီၤလၢ ပတဲဒံးမးလၢပဝဲဒၣ်သ့ၣ်တဖၣ် လၢပမ့ၢ်သိခိၣ်သ့ၣ်တဖၣ် လၢပမ့ၢ်ပှၤကွၢ်သိသ့ၣ်တဖၣ် လၢပကအီၣ်ဘၣ်အနုၢ်ထံအဂီၢ်, လၢပကအီၣ်ဘၣ်အတၢ်အီၣ်ဝံဆၢအဂီၢ်န့ၣ် ပဝဲဒၣ်သ့ၣ်တဖၣ် အတၢ်ကီတၢ်ခဲန့ၣ် နမ့ၢ်တဃုထံၣ် နမ့ၢ်တဃုသ့ၣ်ညါ နမ့ၢ်တဃုမၤစၢၤ နမ့ၢ် sorry နမ့ၢ်တမ့ၢ်ဆူၣ်ထီၣ်အဝဲသ့ၣ်အဂံၢ်ဘါဘၣ်အဃိသတးဒီးန့ၣ် အဝဲန့ၣ် ထဲသိးဒီးအဂံၢ်ဘါကအိၣ် ထဲသိးဒီး နကဆူၣ်ထီၣ်နဂံၢ်ဘါကအါထီၣ် အဃိန့ၣ်ဒီး အဝဲအံၤမ့ၢ်တၢ်လၢလံာ်စီဆှံတၢ်မ့ၢ်တတီ သိၣ်လိစ့ၢ်ကီးပဝဲဒၣ်သ့ၣ်တဖၣ် ပထံၣ်ဘၣ်လၢမုၢ်မဆါတနံၤစ့ၢ်ကီး ပဝဲဒၣ်သ့ၣ်တဖၣ်လၢပကဲပှၤကွၢ်သိသ့ၣ်တဖၣ် ပှၤလၢ ပတဲဒံးမး အကျိၣ်အိၣ်မး ပလဲၤဘူၣ်သကိးဘါသကိး ပလဲၤရ့ဒီး အတၢ်ကီတၢ်ခဲမ့ၢ်အိၣ် ပလဲၤမၤစၢၤ မ့မ့ၢ်ပှၤလၢအခိၣ်အယာ်တဂၤန့ၣ် ပတလဲၤမၤစၢၤဘၣ် ပတလဲၤကနၣ်ဘၣ် အဃိသတးဒီးန့ၣ် အဝဲအံၤန့ၣ်မ့ၢ်တၢ်လၢ အကဲထီၣ်စ့ၢ်ကီးတၢ်ကီတၢ်ခဲလၢ ပဝဲပှၤကွၢ်သိသ့ၣ်တဖၣ်လၢ ပမ့ၢ်ပှၤလၢအမၤလီၤပြံလီၤပြါအသိး အဃိသတးဒီးန့ၣ် လၢပတၢ်မၤလီၤပြံလီၤပြါအသိးန့ၣ် အတၢ်ဂ့ၢ်တၢ်ကျိၤ မ့ၢ်ဒ်ပကဃုသ့ၣ်ညါလၢ အကျဲသ့ၣ်တဖၣ်န့ၣ် ခီဖျိဒ်လဲၣ်န့ၣ် လၢဖးကွၢ်လၢလံာ်ယၡါယၤ 42 အဆၢဖိ 18 လၢ 21 န့ၣ် ဖံမ့ၢ် ဝံသးစူၤပ့ၤတၢ်လုၢ်မး ဖံမ့ၢ် ဝံယၡါယၤ 42 အဆၢဖိ 18, ပှၤလၢအနၢ်တအၢသ့ၣ်ဧၢ, ကနၣ်တၢ်တက့ၢ်. ဒီးပှၤလၢအမဲာ်ဘျီၣ်သ့ၣ်ဧၢ, ကွၢ်ထံသိ, ကွၢ်ထံသိ, ကွၢ်ထံဒ်သိးသုကထံၣ်တၢ်တက့ၢ်. မ့တမ့ၢ်ဘၣ်ယခ့ယပှၤဒီး မ့ၢ်မတၤမဲာ်ဘျီၣ်တဂၤလဲၣ်. ဒီးပှၤနၢ်တအၢဝဲ ဒ်အကလူးလၢအကမၢလီၤအီၤန့ၣ် မ့ၢ်မတၤတဂၤလဲၣ်. မ့ၢ်မတၤမဲာ်ဘျီၣ်ပှၤလၢအလၢအပှဲၤ, ဒီးမဲာ်ဘျီၣ်ဒ်ယွၤအခ့အပှၤအသိးန့ၣ်တဂၤလဲၣ်. နထံၣ်တၢ်အါမံၤဘၣ်ဆၣ်ဒီး တတိၢ်န့ၢ်ဘၣ်, နအိးထီၣ်အသးဘၣ်ဆၣ်ဒီး တနၢ်ဟူဘၣ်ဝဲဘၣ်. ဘၣ်ယွၤအသးလၢအတၢ်တီတၢ်လိၤအဃိ, လၢအကပာ်ဒိၣ်တၢ်သိၣ်တၢ်သီ, ဒီးပာ်အီၤအိၣ်ဒီးအလၤကပီၤလီၤ. 21, အမ့ၢ်, 21 မ့မ့ၢ်. အဃိန့ၣ်ဒီးတၢ်လၢယအဲၣ်ဒိးတဲန့ၣ်, အဃိသတးန့ၣ် တမ့ၢ်ယဆိၣ်ဘျီးသုဘၣ်, တမ့ၢ်ယဆိၣ်ဘျီးဘၣ်န့ၣ်ဘၣ်, တမ့ၢ်ယဆိၣ်တအၢဘၣ်နၤဘၣ်. ခဲအံၤလံာ်စီဆှံတဲဝဲလီၤ. အဃိသတးန့ၣ် လံာ်စီဆှံတဲဘၣ်ပဝဲနၤယၤလၢပမၤကစၢ်ယွၤအတၢ်မၤ လၢပကဲပှၤကွၢ်သိသ့ၣ်တဖၣ်, ပမ့ၢ်တဒုးထံၣ်က့ၤစ့ၢ်ကီး ပသိတဖၣ် လၢတၢ်မ့ၢ်တၢ်တီအဃိသတးဒီး ပမဲာ်ဘျီး, ဒီးအါမ့ၢ်ညါစ့ၢ်ကီး, ဒီးတဘျီဃီစ့ၢ်ကီး ပမ့ၢ်တကနၣ်တၢ်လၢ ကစၢ်ယွၤတဲဘၣ်ပှၤအဃိန့ၣ် ပနာ်တအၢ. အဃိသတးန့ၣ် အဝဲအံၤန့ၣ် တၢ်လၢပမ့ၢ်မၤကစၢ်ယွၤအတၢ်မၤအဃိန့ၣ် ပကဆဲးကျိးပသးလၢကစၢ်ယွၤ, ကစၢ်ယွၤတဲပှၤဒ်လဲၣ်, ဒီးပကမၤအီၤဒ်တၢ်ဘၣ်ကစၢ်ယွၤအသးန့ၣ် အဝဲအံၤမ့ၢ်တၢ်လၢလံာ်စီဆှံတၢ်မ့ၢ်တၢ်တီတဲဘၣ်စ့ၢ်ကီးပှၤ. နကဖးဒီးလံယၡါယၤ 56 အဆၢဖိ 9 တုၤ 12 တထံၣ်ဒီးတဲယၤလီၤ. လံာ်ယၡါယၤ 56 အဆၢဖိ 9 ဒီး 10. အဂ့ၢ်ဒ်အံၤ, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သု, 56, sorry, 56 အဆၢဖိ 9, 9, okay, okay, sorry. ကယဲၢ်ဆၣ်ဖိကီၢ်ဖိလၢအတၢ်ပျီပူၤသ့ၣ်ဧၢ, ဟဲအီၣ်တၢ်တက့ၢ်. ဆၣ်ဖိကီၢ်ဖိလၢပှၢ်လၢ်ကျါခဲလၢာ်သ့ၣ်ဧၢ, လၢပှၤခိးတၢ်ဖိမ့ၢ်ပှၤမဲာ်ဘျီၣ်ခဲလၢာ်တသ့ၣ်ညါဘၣ်တၢ်ဘၣ်, မ့ၢ်ထွံၣ်တအုးခဲလၢာ်လီၤ. မိာ်တၢ်တသ့ဘၣ်, မ့ၢ်အမံမီၢ်တၢ်, မ့ၢ်မံမံခ့ဝဲ, အဲၣ်ဒိးမံသပ့ၤ, ဒီးထွံၣ်န့ၢ်သးကွံတၢ်အီၣ်ဒီး တသ့ၣ်ညါဘၣ်ကျဲအီၣ်ဘၣ်, တသ့ၣ်ညါကျဲအီၣ်ဘၣ်, ဒီးပှၤကွၢ်သိလၢအကစၢ်ဒၣ်ဝဲန့ၣ် အနၢ်တပၢၢ်ဘၣ်တၢ်ဘၣ်. ဃၣ်အသးတဂၤဆူအကျဲဒၣ်ဝဲ, တဂၤဆူအကျဲဒၣ်ဝဲ, တဂၤဆူအသးကွံတၢ်အပူၤ, တဂၤဆူအသးကွံတၢ်အပူၤစုာ်စုာ်လီၤ. ပာ်သကိး, ဟဲသကိးစံးဝဲ, ယကမၤစပံးထံ, ဒီးပကဘျဲအီၤလၢသံ, ဒီးခဲဂီၤတနံၤ ကမၤအသးဒ်မုၢ်မဆါတနံၤအံၤအသိးန့ၣ်, ဒိၣ်န့ၢ်အါန့ၢ်အန့ၣ်တက့ၢ်လီၤ. နးန့ၢ်တက့ၢ်လီၤ. အဝဲအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒိလီၤပှၤလၢ ထွံၣ်တအုး, ထွံၣ်လၢအမိၢ်တသ့, ထွံၣ်လၢအတလူၤတၢ်အ့ၣ်တၢ် အဃိန့ၣ်ဒီး ဆါစံးဒိၣ်လဲၣ်. ယဲပှၤမ့ၢ်တဲ တၢ်အိၣ်သရၣ်ဒုးပာ်ယၤန့ၣ်လီၤ. အဃိန့ၣ် ယလိၣ်ဘၣ်လၢပှၤလၢပမၤကစၢ်ယွၤတၢ်မၤလၢကဲတၢ်အိၣ်သရၣ်န့ၣ်, ပသုတမ့ၢ်ပှၤလၢအကဲဘၣ်စ့ၢ်ကီးထွံၣ်တအုးတဂ့ၤ, ပသုတမ့ၢ်ပှၤလၢအကဲဘၣ်ပှၤအမဲာ်ဘျီၣ်ပှၤအနၢ်တအၢတဂ့ၤ. ဒ်သိးကမ့ၢ်ပှၤလၢအကဲထီၣ်စ့ၢ်ကီး ပှၤလၢအမၤတၢ် ဒ်အမ့ၢ်ပှၤလၢအမၤတၢ်ဘၣ်ကစၢ်ယွၤအသး. အဃိသတးန့ၣ် အဝဲအံၤန့ၣ် မ့ၢ်တၢ်လၢလံာ်စီဆှံကွဲးတၢ်အံၤန့ၣ် ယမ့ၢ်လၢယကဲဘၣ်တၢ်အိၣ်ဖှိၣ်သရၣ်အဃိသတးန့ၣ် အဝဲပှၤမ့ၢ် လံာ်စီဆှံကွဲးတၢ်လၢတၢ်အိၣ်ဖှိၣ်သရၣ် ဒီးတဲဒၣ်လၢပှၤကွၢ်သိပာ်လၢယၤလီၤ. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢပဝဲဒၣ်တဖၣ် ပကဘိးလိာ်ဃာ်လိာ်စ့ၢ်ကီးပသး လၢပတၢ်အိၣ်မူပူၤ ဒ်သိး လံာ်စီဆှံအတၢ်ကွဲးအံၤ တမ့ၢ်တၢ်လၢအဘၣ်ပှၤတဂ့ၤ, ဒီးသုတမ့ၢ်တၢ်လၢအကဲထီၣ်စ့ၢ်ကီးတၢ်ကီတၢ်ခဲလၢတၢ်မူတဂ့ၤ. အဃိန့ၣ်ဒီး တၢ်ကတိၤလၢလီၢ်ခံန့ၣ် ယအဲၣ်ဒိးတဲက့ၤ တၢ်ခံထံၣ်လီၤ. လၢဘၣ်ဃးဒီး ယတဲလၢဘၣ်ဃးဒီး ဝဲလၢမုၢ်မဆါတနံၤ တၢ်လၢပဘၣ်သ့နီၣ်ဖးပဲာ်ဖးတၢ်န့ၣ် အဃိသတးန့ၣ် လၢလံာ်ယၡါယၤ 60 အဆၢဖိ 1 တဲဝဲဒ်လဲၣ်. ဝံယၡါယၤ အဆၢဒိၣ် 60 အဆၢဖိ 1, ဂဲၤဆၢထၢၣ်ကပီၤထီၣ်တက့ၢ်. အဂ့ၢ်ဒ်အံၤ, နတၢ်ကပီၤတဟဲလံ, ဒီးယွၤလၤကပီၤထီၣ်လၢနလိၤလီၤ. အၤမ့ၣ်. အၤမ့ၣ်. ပှၤလၢအမၤကစၢ်ယွၤတၢ်မၤဒီး ပှၤကွၢ်သိသ့ၣ်ဧၢ, ပသုတမ့ၢ်ပှၤလၢအမဲာ်ဘျီၣ်တဂ့ၤ. မ့မ့ၢ်တခီ ပကမ့ၢ်ပှၤလၢ ပတၢ်ကပီၤန့ၣ် ကပီၤထီၣ်, ဒီးကဲထီၣ်စ့ၢ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤလၢတၢ်ယွၤအဂီၢ်. အဃိသတးန့ၣ် တိၢ်ခံထံၣ်လၢအဆၢကတီၢ်နၣ်ရံၣ်အံၤ လၢယအဲၣ်ဒိးတဲဒၣ်က့ၤ ဒ်လံာ်စီဆှံတၢ်ကွဲး လၢလံာ်ဝံယံးရမံယၤ 17 အဆၢဖိ 5 တဆၢလၢ 7, 8 တဆၢ. ဝံယံးရမံယၤ အဆၢဒိၣ် အဆၢဖိ 5. ဝံယံးရမံယၤ အဆၢဒိၣ် 17 အဆၢဖိ 5. ယွၤစံးဒ်အံၤ, ပှၤလၢအသးလၢပှၤကညီ, ဒီးပှၤကညီလၢအစိကမီၤ, ဒီးအသးသဒၣ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီးကမၤဒ် အဝဲအံၤ ယကတဲပစိၤဘၣ်, အဝဲအံၤပာ်ဖျါထီၣ်လံာ်စီဆှံတၢ်ကွဲး, ခီဖျိလၢအတၢ်သန့ၤသးအိၣ်ဒၣ်လၢပှၤကညီ တဖၣ်လံာ်စီဆှံနီတဘျီဘၣ်, ပှၤထဲပှၤသိၣ်လိအီၤဒီးအကဲသရၣ်, အဃိန့ၣ် အဝဲမ့ၢ်ပှၤလၢကတိၤကမၣ်ဘၣ်ကစၢ်ယွၤ, ကတိၤကမၣ်ဘၣ်ကစၢ်ယ့ၣ်ၡူး, မ့ၢ်ပှၤလၢကတိၤကမၣ်ဘၣ်သးစီဆှံ, အဃိသတးဒီး အဝဲန့ၣ် ပသုတမ့ၢ်ပှၤလၢ အမ့ၢ်ပှၤလၢအကဲထီၣ်ဘၣ်စ့ၢ်ကီး ပှၤလၢအအိၣ်မူဘၣ်လၢတၢ်ဒိကနၣ်ထဲပှၤကညီကလုာ်တဂ့ၤ, မ့ၢ်ဒ်သိး ပမ့ၢ်ပှၤလၢအဒိကနၣ်မတၤအကလုာ်လဲၣ်, ဖးကွၢ်လၢ 7 လၢ 8. ပှၤလၢန့ၣ်သးယွၤလၢအတၢ်သန့ၤလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤသးဒ်သိးသိၣ်လၢတနံၤ လၢအဆှၢလီၤအဂံၢ်လၢထံခိၣ်နံၤ, ဒီးတုၤဟီၣ်ခိၣ်ဟဲဝဲဒီး တတူၢ်ဘၣ်ဝဲဘၣ်, လၢအိၣ်သံကစဲး, ဒီးနံၣ်လၢတဟဲဆူးဘၣ်န့ၣ် တလီၤမံၤဘၣ်ဝဲဘၣ်, ဒီးသးထီၣ်တၤသၣ်န့ၣ် တတူၢ်ဘၣ်ဝဲဘၣ်. အၤမ့ၣ်, အၤမ့ၣ်, ဟါလ့လူယၤ. အဝဲအံၤန့ၣ်မ့ၢ်တၢ်လၢလံာ်စီဆှံတဲဝဲဒၣ်, ခီဖျိလၢ နမ့ၢ်သန့ၤသးလၢကညီန့ၣ် နကဘၣ်ဆိၣ်ဂ့ၤ, နမ့ၢ်သန့ၤသးလၢကစၢ်ယွၤန့ၣ် အဝဲအံၤန့ၣ် နကဘၣ်ဆိၣ်ဂ့ၤ, ဒီးနတၢ်ဘၣ်ဆိၣ်ဂ့ၤန့ၣ် ဒ်သိးသူၣ်လီၤသးလၢထံဖိနံၤ, တၢ်ကိၢ်မ့ၢ်တဘၣ်သနာ်, တၢ်ဟဲစိာ်မ့ၢ်တဘၣ်သနာ်, သးထီၣ်န့ၣ် အနီတဘျီ, အၤမ့ၣ်, ဟါလ့လူယၤ. လၢနတၢ်အိၣ်မူ နကဲထီၣ်ကစၢ်ယွၤအဖိမုၣ်ဖိ, ဒီးတဘျီဃီစ့ၢ်ကီး လၢနမ့ၢ်ကစၢ်ယွၤအခ့တၢ်ပှၤဒီး နမၤ ဒ်အမ့ၢ်ပှၤကွၢ်သိတၢ်မၤအံၤန့ၣ် မ့ၢ်နကမ့ၢ်ပှၤဒ်လဲၣ်တကလုာ်လဲၣ်, အဝဲအံၤန့ၣ်မ့ၢ် နကသံကွၢ်လီၤက့ၤ အိၣ်မူဘၣ်ယွၤအသးန့ၣ်တက့ၢ်. ယွၤဆိၣ်ဂ့ၤကိးပှၤန့ၣ်တက့ၢ်. တၢ်ဘျုး. အၤမ့ၣ်, ဟါလ့လူယၤ. လီၤတံၢ် လီၤတံၢ်. န့ၣ် တကလံၤဘျဲၣ်, တၢ်သံကွၢ်သူသံကွၢ်, ဘၣ်နီတမံၤဘၣ်, ပကတဲာ်ကတီၤသးလၢစံးဆၢလီၤ. တံၤသရၣ်ဒိၣ် နမ့ၢ်လိၣ်လၢနဟံးလၢယ Facebook န့ၣ် ယ live ထီၣ်ဝဲလီၤမးသရၣ်, ယ live ထီၣ်လီၤ. မ့မ့ၢ်ယ live ထီၣ်သရၣ် ယ live ထီၣ်. မ့ၢ်သရၣ်မ့ၢ်မ့ၢ်. တၢ်ဘျုးဖးဒိၣ်လီၤ, သရၣ်ကမၤကါအံၤတအိၣ်ဘၣ်နီၤ, မ့ၢ်သရၣ်လုၢ်ဒိၣ်ပှ့ၤဒိၣ်လၢယွၤတၢ်ဃူတၢ်လီၤဆီ, တၢ်တိၢ်န့ၢ်စီဆှံတၢ်တီဘၣ်အံၤ, ပမၤတဘၣ်ဘၣ်, ဘၣ်ကနၣ်မုာ်မးကဲဘျုးကဲဖှိၣ်ဒိၣ်မးနီၤ, အဝဲပှၤမၤယွၤတၢ်ပှၤကွၢ်သိတဖၣ်, လီၤဆီဒၣ်တၢ်လီၤအဝဲအံၤနီၤ, ယဲယမ့ၢ်ပှၤကွၢ်သိအံၤလီၤ, အဃိန့ၣ်ဒီး တၢ်ဘျုးဒီပုၢ်လၢယွၤဖးဒိၣ်.